ဒီပုၢ်ဒီဝဲၢ် နံၤလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, တနံၤညါပထံၣ်လိာ်ကဒီးသးလၢတၢ်ကစီၣ်ကဒီးလံ. တနံၤညါတၢ်ဂ့ၢ်တၢ်ကျိၤတၢ်ကစီၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်တၢတခါန့ၣ် ကမ့ၢ်ဝဲတၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးလၢတလါအတီၢ်ပူၤတၢ်ဒုးကစီၣ်လၢဒူသထူၣ်ကီၢ်ရ့ၣ်လၢသုးက့တၢတကပၤ တၢ်ဒုးကစီၣ်, ဒီးတၢ်ကစီၣ်တခါန့ၣ်ဟီဒ်န့ၣ် အဝဲဒၣ်ယကနုာ်လီၤဖးလိၤလိၤလၢကညီ အဝဲဒၣ် KNC တၢ်ကစီၣ်ပူၤလီၤ. ဘၣ်မနုၤအဃိလဲၣ် ယတကွဲးကျိးထံလၢၤဘၣ်မ့ၢ်နီၤ, ဘၣ်မနုၤအဃိလဲၣ် ယမ့ၢ်ကွဲးကျိးထံဒီးကယံၤထီၣ်တၢ်ဆၢကတီၢ်အဃိန့ၣ်, ယဆိကမိၣ်ဒီပုၢ်ဒီဝဲၢ်တနီၤနီၤကသ့ၣ်ညါထွဲတၢ်ဂ့ၢ်ဝဲလံဒီးကဖးဘၣ်ဝဲလၢကညီကွဲၤလ့လိၤသန့အိၣ်လံမ့ၢ်နီၤ. အဃိန့ၣ် အဝဲဒၣ်ယကဖးပၠးက့ၤဒီပုၢ်ဒီဝဲၢ်လၢကညီကျိာ်လိၤလိၤဒ်န့ၣ်လီၤမ့ၢ်နီၤ တခါ, ဒီးတၢ်ကစီၣ်ခံဂၤတခါန့ၣ် ကဘၣ်ထွဲဘၣ်ဃးဝဲဒီးတီနီၢ်ကစၢၢ်တၢ်ဒုးတၢ်ဂ့ၢ်ကစီၣ်တၢ်ပိာ်ထွဲ သုးမီၤစိရိၤပာ်လီၤတၢ်စုကဝဲၤ, ဟဲပာ်လီၤဝဲတၢ်စုကဝဲၤပှဲၤထီၣ်ဝဲဒၣ်ထီၣ်ဘးဝဲဒၣ်အဂၤ 50 ဘျဲၣ် ဒီးသုးမီၤစိရိၤသံဝဲဒၣ်ထီၣ်ဘးလၢအဂၤလၢ 100, ဒီးဘၣ်ဒိဝဲထီၣ်ဘးလၢအဂၤ 200 ဃၣ်ဃၣ် တၢ်ဂ့ၢ်တၢ်ကျိၤတၢ်ကစီၣ်ပိာ်ထွဲတခါ, ဒီးတၢ်ကစီၣ်ဝဲတခါန့ၣ် ကဘၣ်ဃးဝဲဒၣ်ဒီးတၢ်ဂ့ၢ်တၢ်ကျိၤလၢပသ့ၣ်ညါလၢကၠီၣ်တဲၣ်မၤဟးဂီၤက့ၤဝဲဒၣ် internet line နီၤ Wi-Fi နီၤ internet အဝဲ signal သ့ၣ်တဖၣ်လၢတၢ်ဟ့ၣ်ဝဲဒၣ်အပူၤကွံာ် ခီပညီလၢအဝဲဒၣ်ကီၢ်ဆၢတပၤလၢအဝဲဒၣ် ရွှေကုက္ကို မ့ၢ်ဂ့ၤ လၢအဝဲဒၣ် KK Park တဖၣ်ပှ့ၤဝဲဒၣ်လၢယိၤအိၣ်တဖၣ်န့ၣ် ယိၤမၤဟးဂီၤဝဲဒၣ် internet line တခါ, ဒီးတၢ်ကစီၣ်လီၢ်ခံကတၢၢ်တခါန့ၣ် ကမ့ၢ်ဝဲတၢ်ဂ့ၢ်ကဲထီၣ်သးလၢမကွ့ကီၢ်ခီခဲကိၣ်ကိၣ်လၢၤလၢၤ ဖဲလါမ့ၤ 9 သီအနံၤ, ကဘၣ်ဝဲဒၣ်ဖဲမုၢ်ထူၣ် 11 နၣ်ရံၣ်အဆၢကတီၢ်န့ၣ် သုးမီၤစိရိၤကဘီယူၤတၢ်တၢၤလီၤမ့ၣ်ပိၢ်လၢသီခါဖၠၣ်ကရၢၢ်ဟီၣ်ကဝီၤဖဲန့ၣ်ဒီး လၢပသ့ၣ်ညါလၢအမ့ၢ်ဝဲဒၣ်နီၤ အဝဲပသ့ၣ်ညါလၢ ကိးဒၣ်လၢကၠီၣ်ထူၣ် အဝဲအဝ့ၢ်လၢပသ့ၣ်ညါလၢအစ့ၣ်သဝီဖဲဖဲန့ၣ်မ့ၢ်နီၤ အစ့ၣ်သဝီဖဲန့ၣ် ကမျၢၢ်သံဝဲဒၣ် 40 ဂၤ တၢ်ဃုန့ၢ်ဝဲအကၠိၣ်ခဲခဲအံၤ ဘၣ်ဝဲဒၣ် 20 ဒံးလီၤ လီၤမၢ်က့ၤဒံးဝဲဒၣ် အကၠိၣ် 20 ဘျဲၣ်ဒ်န့ၣ် တၢ်ပာ်ဖျါတၢ်ဂ့ၢ်တၢ်ကျိၤတၢ်ကစီၣ်တခါန့ၣ်လီၤ. ဒီပုၢ်ဒီဝဲၢ် ပကလဲၤလၢတၢ်ကစီၣ်တၢတပတီၢ်နီၤ တနံၤညါအံၤအီၤဒီး ပကပာ်လီၤဆိဝဲတၢ်ဂ့ၢ်တၢ်ကျိၤတၢ်ကစီၣ်တဖၣ်လၢတၢ်ကဲထီၣ်သးလၢပကညီဟီၣ်ကဝီၤနီၤ. တၢ်ဂ့ၢ်တၢ်ကျိၤန့ၣ်မ့ၢ်ဝဲဒၣ်ဒ်အံၤမ့ၢ်နီၤ ဒီပုၢ်ဒီဝဲၢ်နီၤ ဒူသထူၣ်ကီၢ်ရ့ၣ်နီၤ ပသ့ၣ်ညါလၢကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူၣ်ကီၢ်ရ့ၣ် တလါအတီၢ်ပူၤတၢ်ဒုးကစီၣ်တၢ်ရဲၣ်တၢ်ကျဲၤမ့ၢ်နီၤ တၢ်ဒုးကဲထီၣ်ဝဲဒၣ် 37 ဘျီလၢတလါအတီၢ်ပူၤ လၢအမ့ၢ်ဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးက့နီၣ်ဂံၢ် 1 ဟီၣ်ကဝီၤပူၤန့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်န့ၣ် ဘၣ်တၢ်ကွဲးလီၤဝဲဒၣ်ဖဲလါမ့ၤ 9 သီ 2024 အနံၤ လၢကညီကွဲၤလ့လိၤသန့ KNC တကပၤန့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ဒူသထူၣ်ကီၢ်ရ့ၣ်သုးက့ 1 ဟီၣ်ကဝီၤ လါအ့ဖြ့ၣ်တလါအတီၢ်ပူၤန့ၣ် တၢ်ဒုးကဲထီၣ်ဝဲဒၣ် 37 ဘျီ, ဒီးပယီၤသုးကလၢၤ ပယီၤသုးတကပၤသံဝဲဒၣ် 37 ဂၤ တဘျီတဂၤမ့ၢ်နီၤ ဘၣ်ဒိဝဲဒၣ် 40 ဂၤအဂ့ၢ်န့ၣ် ကီၢ်ရ့ၣ်တၢ်မၤနီၣ်စရီပူၤအသိး ပသ့ၣ်ညါဘၣ်ဝဲဒၣ်အဂ့ၢ်အကျိၤန့ၣ်လီၤ. အပူၤကွံာ်လါအ့ဖြ့ၣ် 1 သီတုၤ 30 သီလၢတလါအတီၢ်ပူၤန့ၣ် ခီဖျိတၢ် ခီဖျိ အဝဲဟီၣ်ကဝီၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်သ့ၣ်တဖၣ်အံၤ ခိးခးဝဲဒၣ်သုးမီၤစိရိၤ လၢတၢ်ဒုး လၢတၢ်ဒ့ၣ်စၢၤကျဲပူၤ ခီပညီတၢ်ဒုးစဲးပြဲးမ့ၢ်နီၤ တၢ်ဒ့ၣ်စၢၤကျဲပူၤ ခိးထုးဝဲဒီးမ့ၣ်ပိၢ် လဲၤခးပယီၤသုးလၢ drone မ့ၣ်ပိၢ်အဃိ သုးကီၣ်ကးတကပၤ ဘၣ်သံဘၣ်ဒိဝဲ ဘၣ်ထံးဝဲအိၣ်ဝဲဒၣ်ဒ်အံၤအဂ့ၢ်န့ၣ် လံာ်တၢ်မၤနီၣ်အပူၤအသိး တၢ်သ့ၣ်ညါဘၣ်လၢတၢ်မၤနီၣ်ဝဲဒၣ်အပူၤ တၢ်သ့ၣ်ညါဝဲဒၣ်န့ၣ်လီၤ. ခီပညီလၢဒူသထူၣ်ကီၢ်ရ့ၣ်လၢအဝဲဒၣ်ကီၢ်ရ့ၣ်ပတီၢ်တၢ်မၤနီၣ်တပၤမ့ၢ်နီၤ အပူၤကွံာ်လါအ့ဖြ့ၣ် 1 သီ အပူၤကွံာ်စးထီၣ်ဝဲဒၣ်ဖဲလါအ့ဖြ့ၣ် 1 သီတုၤ 30 သီနီၤ လၢတလါအတီၢ်ပူၤ ခီဖျိဟီၣ်ကဝီၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်တဖၣ်အံၤ ခိးခးဝဲပယီၤသုးကလၢၤလၢတၢ်ဒ့ၣ်စၢၤပူၤ ခိးထုးဝဲဒီးမ့ၣ်ပိၢ် ဒီးပသ့ၣ်ညါဝဲဒၣ်လၢ အဝဲလဲၤတၢၤဝဲဒၣ် drone စ့ၢ်ကီးအဃိ သုးကီၣ်ကးတကပၤသံဘၣ်ဒိဝဲအဂ့ၢ်န့ၣ် ဘၣ်တၢ်မၤနီၣ်မၤဃါဝဲဒၣ်န့ၣ်လီၤ. ဒ်ဒူသထူၣ်ကီၢ်ရ့ၣ်တၢ်မၤနီၣ်စရီပူၤ ပာ်ဖျါဝဲအသိးန့ၣ် သုးကီၣ်ကးသံဘၣ်ဒိဘၣ်ထံးတဖၣ် အကျါပၣ်ဃုာ်ဝဲဒၣ်ဒီးသုးဒ့ခိၣ်ခံဂၤ ဒီးပၢၤကီၢ်သုးအိၣ်ဝဲဒၣ်အသိးန့ၣ် အမဲာ်ညါတၢ်မၤန့ၢ်ဝဲ MA3 တခိၣ် အဝဲ အဒၢတခါ ခီပညီန့ၣ် ကျိ MA3 တခိၣ်ဒီး magazine တဘ့ၣ်မ့ၢ်နီၤ ဒီးအချံန့ၣ် 29 ဖျၢၣ် စဲးကတိၤတၢ်တဖျၢၣ်လၢဒုၣ်ဒါအအိၣ်အဂ့ၢ်န့ၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးလၢခံခီခံကပၤလၢတၢ်ဒုးကဲထီၣ်အတီၢ်ပူၤနီၤ အံၤန့ၣ် မ့မ့ၢ်လၢ KNLA သုးပာ်ဖှိၣ်တကပၤန့ၣ် ဘၣ်ဟ့ၣ်လီၤကွံာ်အသးသမူတဂၤဒီး ဘၣ်ဒိဝဲဒၣ်ယဲၢ်ဂၤအဂ့ၢ်န့ၣ် တၢ်သ့ၣ်ညါဘၣ်ဝဲဒၣ်န့ၣ်လီၤ. ဒီးတကးဒံးဘၣ်နီၤ ခီဖျိလၢ KNLA သုးပာ်ဖှိၣ်ထုးဝဲမ့ၣ်ပိၢ် လဲၤတ့ၢ်လီၤ drone မ့ၣ်ပိၢ်လၢပယီၤသုးကလၢၤတၢ်လီၢ်အဃိ သုးကီၣ်ကးအသိလ့ၣ်ဟးဂီၤဝဲခံခိၣ်, လ့ၣ်မ့ၣ်အူဟးဂီၤတတွဲ, ဒီးတၢ်သူၣ်ထီၣ်ဟးဂီၤဝဲဒၣ်တဖျၢၣ်န့ၣ် ကီၢ်ရ့ၣ်လံာ်တၢ်မၤနီၣ်အပူၤ စရီတဖၣ်တၢ်သ့ၣ်ညါဘၣ်ဝဲဒၣ်အဂ့ၢ်န့ၣ်လီၤ. ဒ်န့ၣ်အသိး တလါအတီၢ်ပူၤ ပယီၤသုး ခးလီၤဝဲကျိဖးဒိၣ်ခဲလၢာ်ခဲဆ့န့ၣ် 29 ဘျီ, ကဘီယူၤဟဲတၢၤလီၤဝဲဒၣ်မ့ၣ်ပိၢ်ခံဘျီ, ခီဖျိလၢကျိဖးဒိၣ်ဒီးကဘီယူၤအံၤအဃိ ပှၤကမျၢၢ်သံဝဲဒၣ်တဂၤ ဘၣ်ဒိဝဲဃုဂၤဒီး လၢန့ၣ်အမဲာ်ညါပှၤကမျၢၢ်ဟံၣ်ဃီ ဃုာ်ဒီးကျး ဃုာ်ဒီးကျး ဘၣ် ဃုာ်ဒီးကျးသ့ၣ်တဖၣ်ဘၣ်ထံးဟးဂီၤဝဲ ပာ်ဖှိၣ်ခဲလၢာ် အိၣ်ဝဲဒၣ် 37 ဖျၢၣ်, တကးဒံးဘၣ်ပှၤကမျၢၢ်အသိလ့ၣ် rubber ကျိာ် တၢ်မုၢ်တၢ်ဘိတဖၣ် မ့ၣ်အူအီၣ်ဟးဂီၤဝဲဒၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ခီပညီပှၤထုးဝဲမ့ၣ်ပိၢ်ဒီးပှၤတၢၤလီၤမ့ၣ်ပိၢ်န့ၣ်ဒီး အူအီၣ်စ့ၢ်ကီးဝဲဒီး ကမျၢၢ်အတၢ်သူၣ်ထီၣ်ဟံၣ်ဃီမ့ၢ်ဂ့ၤဒီး အဝဲ ကတဲ design သ့ၣ်တဖၣ်မ့ၢ်နီၤ အဃိတၢ်န့ၣ်ဒီး တၢ်သူၣ်တၢ်ဖျးအလီၢ် rubber ကျိာ်သ့ၣ်တဖၣ်အူအီၣ်ဟးဂီၤဝဲဒၣ်အိၣ်ဝဲဒၣ်အဂ့ၢ်စ့ၢ်ကီးန့ၣ်လီၤ. သုးကီၣ်ကးအံၤ ခးလီၤဝဲဒၣ်ကျိဖးဒိၣ် ခးလီၤဝဲဒၣ်ကျိဖးဒိၣ် ကဲထီၣ်သးအဃိ တၢ်လီၢ်ဒီးသုးကီၣ်ကး တၢ်လီၢ်ဒီးသုးကီၣ်ကးအံၤသူၣ်အါက့ၢ်ဝဲဒၣ်လၢ ကွဲးလံာ်ခါအံၤနၢ်ပၢၢ်ပိာ်ခံဘၣ် ဒီပုၢ်ဒီဝဲၢ်မၤ sorry နီၤ ယကဖးလီၤတံၢ်တဝီဒီးနီၤ သုမ့ၢ်ဖးဒုးကသီဒ်သိးယဖးအံၤလီၤဘၣ်ဒီးနီၤ သုးကီၣ်ကးအံၤ ခးလီၤဝဲဒၣ်ကျိဖးဒိၣ် ကဲထီၣ်သးဒ်အံၤအဃိ သုးမီၤစိရိၤတၢ်ခးလီၤကျိဖးဒိၣ် ကဲထီၣ်သးဒ်အံၤအဃိနီၤ ကျိဖးဒိၣ်ကဘီယူၤအဂ့ၢ်န့ၣ် ဒူထူကီၢ်ရ့ၣ်ခိၣ်ပဒိၣ်စီၤစိမ့ၣ် စံးဘၣ် KNU အဝဲ ကညီကလုာ်လိၤ KNC တၢ်ကစီၣ်န့ၣ်လီၤ. ခီဖျိသုးမီၤစိရိၤ တၢ်အဝဲအံၤန့ၣ် သူဝဲဒၣ်ကျိဖးဒိၣ်ဒီး ကဘီယူၤတၢ်ဟဲခးလီၤတၢ်အါတက့ၢ်ဒ်န့ၣ်မ့ၢ်နီၤ ဘၣ်ဃးလၢ အဝဲ ဟီၣ်ကဝီၤပူၤဒုး သုးကီၣ်ကးလၢအဟံးန့ၢ်ဆူၣ် တၢ်စိတၢ်ကမီၤခဲအံၤတဖၣ်န့ၣ် မ့ၢ်ဘၣ်ဃးလၢကျိဖးဒိၣ်ဒုး တသီခံသီတဘျီတၢ်ခးလီၤဝဲကျိဖးဒိၣ် ဒီးမ့မ့ၢ်တၢ်ဟူးတၢ်ဂဲၤသ့ၣ်တဖၣ်န့ၣ် အိၣ်ဝဲဒၣ်မးမးန့ၣ်လီၤ. ခဲအံၤသုးကီၣ်ကးသူဝဲဒၣ်အကျိဖးဒိၣ်ဒီးကဘီယူၤကျိဖးဒိၣ်တဖၣ်န့ၣ်ထီဘိန့ၣ်လီၤ. အဝဲသ့ၣ်အိၣ်ဝဲလၢ အဝဲသ့ၣ် အါတက့ၢ်သူဝဲဒၣ်လၢ 120 မ့တမ့ၢ်ဒီး 122 ကျိဖးဒိၣ်သ့ၣ်တဖၣ်ဒီး ဒ်န့ၣ်အသိး ပနၢ်ဟူဘၣ်လၢဒုၣ်ဒါလၢတၢ်ဒုးတၢ်ယၤကဲထီၣ်အလီၢ်န့ၣ် တၢ်ဒုးတၢ်ယၤတကဲထီၣ်ဘၣ်အလီၢ်သ့ၣ်တဖၣ်န့ၣ် ကျိဖးဒိၣ်စူၣ်ပျၢ်အိၣ်န့ၣ် ပဖးဘၣ်လၢတၢ်ကစီၣ်အပူၤန့ၣ်အိၣ်စ့ၢ်ကီးန့ၣ်လီၤ. တၢ်ခီပညီန့ၣ် တၢ်ခးလီၤကျိဖးဒိၣ်လၢအိၣ်ဒီးစုၣ်အပျၢ်မ့ၢ်ဂ့ၤ တအိၣ်မ့ၢ်ဂ့ၤသ့ၣ်တဖၣ်န့ၣ် အိၣ်ဝဲဒၣ်လၢတၢ်ကစီၣ်အပူၤအဂ့ၢ်န့ၣ် တၢ်ဖးဘၣ်ဝဲဒီးတၢ်အိၣ်ဝဲစ့ၢ်ကီးန့ၣ်လီၤ. စံးဘၣ်ဝဲဒၣ် KNC ကညီတၢ်ကစီၣ်ဒ်န့ၣ်န့ၣ်လီၤ. အိၣ်လၢကီၢ်ရ့ၣ်ပူၤလံန့ၣ် ဘၣ်လူၤဖးလၢတၢ်ကစီၣ်ဒီး ကီၢ်ရ့ၣ်ကီၢ်ရ့ၣ်မနုၤလဲၣ်နီၤ လူၤဃုသ့ၣ်ညါမ့ၢ်နီၤ အဝဲနီၢ်နီၢ်တၢ်အိၣ်သးကဲထီၣ်သးလံဒီး အဝဲဒၣ် မ့မ့ၢ်နီၢ်ကီၢ်ဒီးနီၢ်ကီၢ်နီၤ အဝဲဘၣ်ပာ်ဖျါမ့ၢ်လီၤတံၢ် နကဲလၢကီၢ်ရ့ၣ်ခိၣ်လံ နဖးပျၢ်တၢ်ကစီၣ် နက့ၤပာ်လီၤဝဲဒၣ်တၢ်ကစီၣ်ဒီး ခီပညီတအိၣ်ဘၣ်ယဲန့ၣ်မ့ၢ်နီၤ တၢ်ကဲထီၣ်သးမ့မ့ၢ်နီၢ်ကီၢ်ဒ်န့ၣ် ခီပညီန့ၣ် လၢမဟါတလါခံလါ ပသ့ၣ်ညါလၢ ကျိဖးဒိၣ်အိၣ်ဒီးစုၣ်အပျၢ်သ့ၣ်တဖၣ်လၢ ခီပညီ အိၣ်ဒီး chemical သ့ၣ်တဖၣ်လၢအတဝံဘၣ်အီၤညီန့ၣ် အိၣ်စ့ၢ်ကီးမ့ၢ်နီၤ ဒီးလၢန့ၣ်အမဲာ်ညါခီဖျိလၢသုးကီၣ်ကးတၢ်ဖံးတၢ်မၤအံၤတဖၣ်အဃိ ပှၤကမျၢၢ်ပျံၤဘၣ်တၢ်ဃ့ၢ်မှံဟးဖျိးအိၣ်ဝဲ ဒီးတၢ် တကးဒံးဘၣ် ဘၣ်ခီဖျိသုးကီၣ်ကးအံၤအဂံၢ်အဘါ လီၤစၢ်သူအါက့ၤဝဲလၢကဘီယူၤကျိဖးဒိၣ်ကမျၢၢ်တဖၣ် ကအိၣ်ဝဲလၢပလီၢ်တၢ်ပလီၢ်ဒိၣ်ပလီၢ်ဒါအပူၤ ဒူသထူကီၢ်ရ့ၣ် ပဒိၣ်စီၤစိမ့ၣ်စံးအါထီၣ်ဝဲန့ၣ်လီၤ. ထံဖိကီၢ်ဖိခီဒုနီၤ ဆၢကတီၢ်ခဲအံၤ ဘၣ်ပျံၤဘၣ်ဖုးတၢ် ဘၣ်စ့ၢ်မှံဟးဖျိး ပထံၣ်ဘၣ်လၢသုတဖုအံၤ ဆီၣ်တံၢ်မၤနၢၤထံဖိကီၢ်ဖိကီၢ်ရ့ၣ်ဒီး ကီၢ်ရ့ၣ်ဒီတဘ့ၣ်အပူၤ မ့ၢ်ဘၣ်တဲန့ၣ် ကဘီယူၤမ့ၢ်ဟဲန့ၣ် ကမျၢၢ်ပျံၤတၢ်ဘၣ်ဟးပလဲၤအသး ဘၣ်ဟးမံလၢမံၤခိၣ်ပှၢ်လၢ်ကျါလၢဟီၣ်ကဝီၤပူၤန့ၣ် ပထံၣ်ဘၣ်အံၤနီၤ ဒီးပထံၣ်ဘၣ်အံၤ ဒုၣ်ဒါအံၤ ခီဖျိ တၢ်ခီဖျိအဂံၢ်အဘါတအိၣ်လၢၤဘၣ် သူက့ၤဝဲလၢကလံၤကျိာ်သုးတကပၤအတၢ်ဆီၣ်သနံးန့ၣ်လီၤ. သုးဟံးန့ၢ်တၢ်စိတၢ်ကမီၤဝံၤအလီၢ်ခံ ခီဖျိဒုးယၤတၢ်သဘံၣ်သဘုၣ်ကဲထီၣ်လၢထံလီၢ်ကီၢ်ဒီတဘ့ၣ်ပူၤအဃိ ကမျၢၢ်ထံဖိကီၢ်ဖိတဖၣ် ဘၣ်သံဘၣ်ဃ့ၢ်မှံဟးဖျိးအိၣ်ဝဲဒၣ်အါအါဂီၢ်ဂီၢ် တကးဒံးဘၣ် တုၤခဲအံၤ ကမျၢၢ်တနီၤန့ၣ် တက့ၤအိၣ်ဘၣ်လၢအလီၢ်ကျဲဒံးဘၣ်န့ၣ်လီၤ. ယကတဲညီလိၤလိၤဝဲဒီပုၢ်ဝဲၢ် ယဖးတၢ်တဝဲယၤဘၣ်. ခီပညီန့ၣ် စးထီၣ်ဖဲဒၣ်သုးမီၤစိရိၤဟံးထီၣ်တၢ်စိတၢ်ကမီၤဝံၤအလီၢ်ခံန့ၣ်မ့ၢ်နီၤ တၢ်လီၢ်ဟီၣ်ကဝီၤလၢပသ့ၣ်ညါလၢ ပသ့ၣ်ညါဝဲဒၣ်လၢတၢ်လီၢ်အါတီၤ သုးမီၤစိရိၤသ့ၣ်တဖၣ်ဆီၣ်တံၢ်မၤနၢၤဝဲကမျၢၢ်သ့ၣ်တဖၣ်လၢတၢ်စုဆူၣ်ခီၣ်တကးဒီးတၢ်သုဝဲဒၣ်စုကဝဲၤသ့ၣ်တဖၣ်အဃိသတးဒီးန့ၣ် ပသ့ၣ်ညါဘၣ်ဝဲဒၣ်လၢ လီၤဆီဒၣ်တၢ်လၢဒူသထူကီၢ်ရ့ၣ်အပူၤန့ၣ် ခဲအံၤန့ၣ် အဝဲသုးမီၤစိရိၤသ့ၣ်တဖၣ်န့ၣ် လၢကဆီၣ်သနံးဝဲဒၣ် အဝဲဒၣ်ဟီၣ်ကဝီၤတၢ်အိၣ်သးသ့ၣ်တဖၣ်န့ၣ် ကသူဝဲဒၣ်လၢသုးဂံၢ်ဘါန့ၣ် အသုးဂံၢ်ဘါတလၢတပှဲၤလၢၤဘၣ်ဒီး အဝဲသ့ၣ်န့ၣ်သူဝဲဒၣ်လၢကဘီယူၤ ဒီးသုနၢၤဝဲလၢကျိဖးဒိၣ်လၢတၢ်ဟးခးလီၤတၢ် တၢ်ဟးတ့ၢ်လီၤမ့ၣ်ပိၢ်လၢကမျၢၢ်တၢ်အိၣ်တၢ်ဆိးအလီၢ် တၢ်လီၢ်လၢတၢ်ဒုးတၢ်ယၤကဲထီၣ်မ့ၢ်ဂ့ၤ တကဲထီၣ်မ့ၢ်ဂ့ၤ လၢပာ်ပနီၣ်ဝဲဒၣ်န့ၣ် အသ့ၣ်ဟးမၤဝဲဒၣ်ဒ်န့ၣ်လီၤ. အဃိသတးဒီးလၢတၢ်ဟးတၢၤလီၤမ့ၣ်ပိၢ်အါစုအါဘျီအဖီခိၣ်န့ၣ် ဂၤသဝံမ့ၣ်ပိၢ်သဝံဘျါအံၤသဝံသ့ၣ်တဖၣ် ဟးထီၣ်ဝဲဒီးကဲထီၣ်ဝဲတၢ်စုတၢ်ပျၢ် chemical သ့ၣ်တဖၣ် ဒုးကဲထီၣ်ဝဲတၢ်စုတၢ်ပျၢ်သ့ၣ်တဖၣ်လၢ ကမျၢၢ်သ့ၣ်တဖၣ်နၢဘၣ်ဝဲဒၣ်အိၣ်ဝဲဒၣ်ကဲထီၣ်သးလၢ ဟီၣ်ကဝီၤတၢ်လီၢ်အါတီၤစ့ၢ်ကီးလၢကညီကီၢ်စဲၣ်အပူၤလၢကီၢ်ရ့ၣ်ကီၢ်ဆၣ်သ့ၣ်တဖၣ်အပူၤန့ၣ်လီၤ. အဝဲန့ၣ်ပနၢ်ပၢၢ်သ့စ့ၢ်ကီးဒ်န့ၣ်မ့ၢ်နီၤ. အဃိသတးန့ၣ်လၢ သုးက့တၢဟီၣ်ကဝီၤပူၤန့ၣ် ပာ်ပနီၣ်ဝဲဒၣ်လၢမဟါကစးထီၣ်ဝဲဒၣ်လၢလါအ့ဖြ့ၣ်1 တုၤလၢ 31 သီန့ၣ် တၢ်ဒုးကဲထီၣ်ဝဲဒၣ်37 ဘျီ ဒုၣ်ဒါတကပၤန့ၣ် သံဝဲဒၣ်အဂၤ 37 ဂၤ ဒီးဘၣ်ဒိဝဲဒၣ်40 ဂၤ လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်တကပၤအီၤဒုန့ၣ် သံတဂၤ ဘၣ်ဒိဝဲဒၣ်ယဲၢ်ဂၤအဂ့ၢ်အကျိၤန့ၣ်လီၤ. အဃိသတးန့ၣ် တၢ်ဒုးဒုးအိၣ်ကလုာ်ကလုာ်မ့ၢ်နီၤ ခီပညီဒီး မ့ၢ်ဝဲဒၣ် separate တၢ်ဒုးအိၣ်ယံၤ တၢ်လဲၤတၢၤလီၤ drone မ့ၣ်ပိၢ်အိၣ်ယံၤ တၢ်ခိးထုးဒုၣ်ဒါမ့ၣ်ပိၢ်အိၣ်ယံၤ ဒ်န့ၣ်သ့ၣ်တဖၣ်မ့ၢ်နီၤ လၢသုးက့တၢအပူၤန့ၣ်လီၤ. ဒ်လဲၣ်ဒ်လဲၣ်ဒီး ပကလဲၤကဒီးဝဲတၢ်ကစီၣ်တၢ်ဂ့ၢ်တၢ်ကျိၤခံဂၤတခါဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခံဂၤတခါန့ၣ် ပသ့ၣ်ညါဘၣ်ဝဲတၢ်ဂ့ၢ်တၢ်ကျိၤလၢပသ့ၣ်ညါဝဲဒၣ်လၢ ပသ့ၣ်ညါဒ်ပသ့ၣ်ညါအသိးနီၤ လၢအမ့ၢ်ဝဲ KNU ဒူပျၤယၤကီၢ်ရ့ၣ် လၢပသ့ၣ်ညါဝဲကီးတရံးကီၢ်ဆၣ် လၢပသ့ၣ်ညါသုးမီၤစိရိၤ လၢအကိးလီၤဝဲဒၣ် အဒုးယၤ ဒုးယၤအမံၤလၢအမ့ၢ် အောင်ဇေယျ ဒုးယၤရဲၣ်ကျဲၤ လၢထံကီၢ်ပနီၣ်တၢ်ပာ်ပနီၣ်အံၤန့ၣ်နီၤ အဝဲသ့ၣ်သူဝဲဒၣ်တၢ်မၤသၢဘ့ၣ်နီၤ. တၢ်လၢတၢ်မၤတဘ့ၣ်န့ၣ် သုးရ့ၣ်အိၣ်ဝဲဒၣ်ဘ့ၣ် 10, မ့ၢ်ပာ်ဃုာ်ဒီးထံသုးဒီးကလံၤသုးန့ၣ် 12 ဘ့ၣ်နီၤ. တၢ်မၤတဘ့ၣ်န့ၣ် သုးရ့ၣ် 12 ဘ့ၣ်, တၢ်မၤသၢဘ့ၣ်န့ၣ် ခီပညီအိၣ်ဝဲဒၣ် 36 ရ့ၣ်မ့ၢ်နီၤ, သုးရ့ၣ်မ့ၢ်နီၤ. တရ့ၣ်န့ၣ် ပမ့ၢ်ပာ်လီၤ 100 န့ၣ် ပှၤကညီန့ၣ် ကအိၣ်ဝဲဒၣ်ခဲလၢာ်ခဲဆ့န့ၣ် ကထီၣ်ဘးဝဲဒၣ်လၢ အဝဲဒၣ် 3600 တကးဘၣ်လၢ 4000 ဃၣ်ညါမ့ၢ်နီၤ. အဝဲသ့ၣ်အိၣ်ဒီးတၢ်တိာ်ကျဲၤလၢကဟဲထီၣ်မၤန့ၢ်က့ၤဝဲဒၣ်ရၤမတံအဝ့ၢ်နီၤ, ကဟဲထီၣ်မၤန့ၢ်က့ၤဝဲဒၣ်ရၤမတံအဝ့ၢ်ဒီးသင်္ဃန်းညီနောင် ဟီၣ်ကဝီၤသ့ၣ်တဖၣ်န့ၣ် လၢတၢ်ဒုးကဲထီၣ်အသးလၢတလါအတီၢ်ပူၤအံၤန့ၣ် စးထီၣ်ဝဲဒၣ်လါအ့ဖြ့ၣ် 7 သီတုၤဃီၤဝဲဒၣ်လၢ လါမ့ၤထီၣ်ဝဲဒၣ် 9 သီလံမ့ၢ်နီၤ, ခီပညီတလါဘျဲၣ်လံ, ခီပညီခီလီၤဝဲဒၣ်တလါတသီသီလံ. တၢ်ဂ့ၢ်ဝဲအံၤအဖီခိၣ်န့ၣ် ပသ့ၣ်ညါဝဲဒၣ်လၢသုးမီၤစိရိၤတကပၤန့ၣ် တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မ့ၢ်နီၤ. အဃိသတးန့ၣ် တၢ်ဒုးလၢကဲထီၣ်အံၤန့ၣ် ပသ့ၣ်ညါဝဲလၢသုးမီၤစိရိၤတကပၤန့ၣ်နီၤ သံဝဲဒၣ်ထီၣ်ဘးဝဲဒၣ်လၢအဂၤလၢကယၤနီၤ, ကွဲးလီၤဝဲတၢ်ဂ့ၢ်တၢ်ကျိၤဒ်အံၤ, တီနီၢ်ကစၢၢ်တၢ်ဒုးနီၤ, တီနီၢ်ကစၢၢ်တၢ်ဒုးသုးမီၤစိရိၤနီၤ အဝဲဟဲပာ်လီၤဝဲတၢ်စုကဝဲၤထီၣ်ဘးဝဲဒၣ်အဂၤ 50, အဂၤ 50 ဃၣ်ဃၣ်လံန့ၣ်လီၤ. ဒီးသံထီၣ်ဘးဝဲဒၣ်လၢအဂၤလၢကယၤဘျဲၣ်လံန့ၣ်လီၤ. သုးမီၤစိရိၤသုးတဖၣ်လၢတၢ်ထီၣ်မၤန့ၢ်ဝဲက့ၤဝဲမၠၣ်ဝတံၤ, တၢ်ကထီၣ်မၤန့ၢ်က့ၤဝဲမၠၣ်ဝတံၤအဝ့ၢ်ဒီး တၢ်ကဟဲထီၣ်ဟံးန့ၢ်ဝဲသင်္ဃန်းညီနောင် ဒုးယၤရဲၣ်ကျဲၤလၢတၢ်ကိးန့ၢ်ဝဲအမံၤလၢ အောင်ဇေယျ ဒုးယၤရဲၣ်ကျဲၤအံၤ တၢ်ဘၣ်သဂၢၢ်တၢ်ဒုးကဲထီၣ်ဝဲဒၣ်ဒီး KNLA PDF သုးပာ်ဖှိၣ်သ့ၣ်တဖၣ် ကိးမုၢ်နံၤဒဲးဃၣ်ဃၣ်ဖဲတီနီၢ်ဟီၣ်ကဝီၤတီနီၢ်ကစၢၢ်ကလူးကပၤတၢ်လူၢ်တၢ်တြီၤသ့ၣ်တဖၣ်အကျါန့ၣ်လီၤ. ဒီးအ့ရှါအကျဲမုၢ်ခိၣ်ကပိာ်ကပၤန့ၣ်လီၤ. ဒီးပသ့ၣ်ညါဘၣ်ဝဲဒၣ်လၢသုးမီၤစိရိၤအံၤ ဟဲပာ်လီၤတၢ်စုကဝဲၤပှဲၤထီၣ်ဝဲအဂၤ 50 လံ. အ့ရှါကျဲမုၢ်ကပၤယၢ်ခီယဲၢ်ကပၤဒုး တၢ်ဒုးကဲထီၣ်ဝဲကိးမုၢ်နံၤဒဲးလီၤ. လီၤဆီဒၣ်တၢ်တၢ်လီၢ်ဟီၣ်ကဝီၤဒ်အမ့ၢ်ဝဲဒၣ်တီနီၢ်ထံလီၤဆူမဲာ်ညါ ဒီးကိးဒၣ် နၢ်သမံတီၣ်, နၢ်သမံတီၣ် ကမ့ၢ်ဝဲဒၣ်လၢမုၢ်ဃါမုၢ်အတီၣ်မ့ၢ်နီၤ, ဝဲ နၢ်သမံတီၣ် မုၢ်ခိၣ်ကလူးမုၢ်အတီၣ်, မုၢ်ခိၣ်ကလူးမုၢ်အလူၢ်နီၤ, ပမ့ၢ်တဲလၢခရံာ်ဖိန့ၣ် မုၢ်ခိၣ်ကလူးမုၢ်, မ့မ့ၢ်တဲလၢပယီၤန့ၣ် နၢ်သမံတီၣ်, မုၢ်ခိၣ်ကလူးမုၢ်အလူၢ်, ပမ့ၢ်ကွၢ်လၢအဝဲတပၤကတဲလၢမုၢ်ဃါမုၢ်လူၢ်, ဖဲန့ၣ်ကစၢၢ်ဖဲန့ၣ်တကပၤန့ၣ်နီၤ, တၢ်လီၢ်ဟီၣ်ကဝီၤတဖၣ်န့ၣ် တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ဒိၣ်ဒိၣ်မုၢ်မုၢ် ဖဲတီနီၢ်တၢ်လူၢ်ကပိာ်ကပၤဝးဝး တၢ်ဒုးကဲထီၣ်ဝဲဒၣ်ဒိၣ်ဆူၣ်ဆူၣ် တုၤဒၣ်လဲာ်လၢဆၢကတီၢ်ခဲအံၤန့ၣ်လီၤ. သုးမီၤစိရိၤလၢအပာ်လီၤတၢ်စုကဝဲၤတဖၣ်န့ၣ် သုးမီၤစိရိၤလၢအဝဲသ့ၣ် ဟဲပာ်လီၤဝဲတၢ်စုကဝဲၤ ခီပညီ ဆးလဲၣ်နဲၣ်သ့ၣ်တဖၣ်န့ၣ် အိၣ်ဝဲဒၣ်ထီၣ်ဘးဝဲဒၣ် အဝဲအဂၤ 50, လီၤဆီဒၣ်တၢ်မ့ၢ်ဝဲဒၣ်သုးရ့ၣ်တဖၣ်လၢအအိၣ်ဆီလီၤအသးဖဲကၠဲးဒိတဖၣ်ဒီး ကၠဲးဒိလၢအဘူးအိၣ်လၢအကီၢ်တရံးကီၢ်ဆၣ်ပူၤ ကၠဲးဒိခါန့ၣ်မ့ၢ်နီၤ တမ့ၢ်ကၠိၣ်ဒိဘၣ်, လၢကၠဲးဒိတပၤဒီး အဝဲသ့ၣ်သုးကျိၤတဖၣ်လၢဟဲထီၣ်တၢ်မဲာ်ညါအံၤန့ၣ် တူၢ်ဝဲတန့ၢ်လၢၤဘၣ်ဒီး အဝဲသ့ၣ်တအဲၣ်ဒိးဒုးတၢ်လၢၤဘၣ်ဒီး ဟဲပာ်လီၤဝဲတၢ်စုကဝဲၤထီၣ်ဘးဝဲဒၣ်အဂၤ 50 လံန့ၣ်လီၤ. အောင်ဇေယျ ဒုးယၤရဲၣ်ကျဲၤအံၤ အသုးကျိၤလၢဟဲထီၣ်အံၤ KNLA PDF သုးပာ်ဖှိၣ်တကပၤ တၢ်အိၣ်ခိးတြီဆၢလၢအဂ့ၤကတၢၢ်ဒီးတၢ်ဒုးတြီဆၢဝဲလၢအဂ့ၤကတၢၢ်အဃိ သုးမီၤစိရိၤတကပၤသံအါန့ၢ်ဒံးအဂၤ 100 ဂၤဒီး ဘၣ်ဒိဝဲဒၣ် 180 ဂၤ, ဒီးဟဲပာ်လီၤတၢ်စုကဝဲၤထီၣ်ဘး 50 ဂၤလံန့ၣ်လီၤ. လၢသုးတၢ်ဟဲပာ်လီၤက့ၤတၢ်စုကဝဲၤ ပၣ်ဃုာ်ဒီးသုးခိၣ်စိအပတီၢ်စ့ၢ်ကီးအိၣ်ဝဲဒၣ်စ့ၢ်ကီးန့ၣ်လီၤ. ခီပညီသုးမီၤစိရိၤလၢ ဟဲပာ်လီၤတၢ်စုကဝဲၤအကျါန့ၣ် ပၣ်ဃုာ်ဝဲဒၣ်ဒီးသုးခိၣ်စိပတီၢ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးလၢန့ၣ်အမဲာ်ညါန့ၣ် တၢ်သ့ၣ်ညါဘၣ်ဝဲဒၣ်လၢသုးမီၤစိရိၤအသုးလၢအနီၣ်ဂံၢ် လၢအသုးမီၤစိရိၤလၢအနီၢ်ကစၢ်ဟဲပာ်လီၤတၢ်စုကဝဲၤသ့ၣ်တဖၣ်အံၤန့ၣ် အဝဲသ့ၣ်တဲပၠးက့ၤဝဲတၢ်ဂ့ၢ်တၢ်ကျိၤ သုးမီၤစိရိၤသ့ၣ်တဖၣ်ခဲခဲန့ၣ် အဂံၢ်အဘါတလၢတပှဲၤလၢၤဘၣ်ဒီး လၢတၢ်ကမၤန့ၢ်ဝဲရၤမတံဒီး အဝဲဒၣ်သင်္ဃန်းညီနောင်အဂီၢ်န့ၣ် အဝဲသ့ၣ်သူဝဲဒၣ်တၢ်မၤသၢဘ့ၣ်, တၢ်မၤသၢဘ့ၣ်န့ၣ် ပသ့ၣ်ညါဝဲလၢအမ့ၢ်ဝဲတၢ်မၤ 4 4, တၢ်မၤ 5 5 ဒီးတၢ်မၤ 7 7, ဒီးတၢ်မၤတဘ့ၣ်အပူၤန့ၣ် သုးနီၣ်ဂံၢ်ကအိၣ်ဝဲဒၣ် ပပာ်လီၤဝဲဒၣ်တအိၣ်ဝဲဒၣ် 12 ရ့ၣ် ပပာ်လီၤအစှၤကတၢၢ်မ့ၢ်နီၤ, ခီပညီမ့မ့ၢ်လၢသုးရ့ၣ်လၢခိသုးန့ၣ် ကအိၣ်ဝဲရ့ၣ် 10 ဒီးအဝဲဒၣ်ကျိဖးဒိၣ်ဝဲၤကျိၤမတၤခဲလၢာ်ခဲဆ့ဒ်န့ၣ်မ့ၢ်နီၤ, ဒီးမ့မ့ၢ်ပၣ်ဃုာ်ဝဲဒၣ်စ့ၢ်ကီးဒီးထံသုးဒီးကလံၤသုးအီၤန့ၣ် ကအိၣ်ဝဲ 12 ရ့ၣ်ဒ်န့ၣ်မ့ၢ်နီၤ, အခီပညီသုးရ့ၣ်တရ့ၣ်န့ၣ် လၢအပူၤကွံာ်န့ၣ် အစှၤကတၢၢ်န့ၣ် အဂၤ 300, ခဲအံၤဒုးပပာ်ပနီၣ်လၢသုးရ့ၣ်တရ့ၣ်ကအိၣ် 100, သနာ်က့ဒီးပှၤသၢရ့ၣ်န့ၣ် ပာ်ဖှိၣ်န့ၣ် ကအိၣ်ဒီးပှၤကညီလၢ 6000 ဘျဲၣ်လၢန့ၣ်ဃၣ်ဃၣ်ဒံးဝဲညါမ့ၢ်နီၤ, အခီပညီန့ၣ် အဝဲကတဲ 3000 ဘျဲၣ်နီၤ, 3000 ဘျဲၣ်လၢန့ၣ် မ့ၢ်ပာ်ဒ်သိးပှဲၤပှဲၤလၢညါတကိၣ်လၢကလးညါမ့ၢ်နီၤ, အဃိတၢ်န့ၣ်ဒီး နီၣ်ဂံၢ်နီၣ်ဒွးန့ၣ် အိၣ်ဒီးဒူၣ်ဒံး, တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲကိးမုၢ်နံၤဒဲးအဃိတၢ်ဒီး သုးနီၣ် တၢ်သဟီၣ်ဟးဂီၤက့ၤဝဲဒီးတနီၤဟဲက့ၤပာ်လီၤတၢ်စုကဝဲၤ တၢ်သံတၢ်ပှၢ်သ့ၣ်တဖၣ်စ့ၢ်ကီးအါထီၣ်ဝဲ, ဒ်န့ၣ်အသိးစ့ၢ်ကီးခံခီခံကပၤလၢာ်လၢ KNLA သုးပာ်ဖှိၣ်တကပၤနာ်က့ တၢ်သံတၢ်ပှၢ်အိၣ်ထီၣ်ဝဲအဂ့ၢ်စ့ၢ်ကီးန့ၣ်လီၤ. ခဲအံၤဆၢကတီၢ်ဒၣ်လဲာ်န့ၣ် တီနီၢ်ကစၢၢ်တူၢ်အံၤန့ၣ် တဲဝဲဒၣ်တၢ်ဒုးသ့ၣ်တဖၣ်အံၤ အိၣ်ဒံးဝဲဒိၣ်ဒိၣ်မုၢ်မုၢ်တုၤလၢခဲအံၤဒံးလီၤ တဝံၤဒံးဘၣ်မ့ၢ်နီၤ, ကဲထီၣ်သးကိးမုၢ်နံၤဒဲးလီၤ. သုးမီၤစိရိၤအသုးလၢဟဲက့ၤပာ်လီၤတၢ်စုကဝဲၤလိၤလိၤသ့ၣ်တဖၣ် လၢနီၢ်ကစၢ်ဟဲက့ၤပာ်လီၤတၢ်စုကဝဲၤ ဟဲက့ၤဒိးဖီၣ်သးသ့ၣ်တဖၣ်အီၤဒ်န့ၣ် တၢ်ကဟုကယာ်ဝဲဒၣ်ဒ် ထံကီၢ်တၢ်သိၣ်တၢ်သီသုး တၢ်ထုကီၢ်ထဲအိၣ်ဝဲအသိး တၢ်သိၣ်တၢ်သီအိၣ်ဝဲအသိးတၢ်မၤဝဲ ပှၤလၢဘၣ်ဒိဘၣ်ထံးသ့ၣ်တဖၣ်အီၤဒ်န့ၣ် တၢ်ကူစါယါဘျါဂ့ၤဂ့ၤလီၤ. မ့တမ့ၢ်လၢပာ်လီၤစုကဝဲၤဘၣ် တၢ်ချုးလၢတၢ်မဲာ်ညါသ့ၣ်တဖၣ်ဒီး တလိၣ်လၢပတဲလၢတၢ်ကစီၣ်ပူၤလၢၤဘၣ်. အဝဲန့ၣ်အဂ့ၢ်အိၣ်ဝဲဒၣ်လၢ တၢ်မဲာ်ညါ သိၣ်ဒူသ့ၣ်တဖၣ် ရဲၣ်ကျဲၤဝဲဘၣ်ဝဲဒၣ်န့ၣ်လီၤ. အဝဲန့ၣ်တၢ်ခါန့ၣ်ဒုးမ့ၢ်နီၤ. တၢ်ဂ့ၢ်တၢ်ကျိၤလၢပိာ်ထွဲထီၣ်ကဒီးအသးလၢအဝဲတခါန့ၣ် ဘၣ်ထွဲဘၣ်ဃးဝဲဒၣ်ဒီးကၠီၣ်တဲၣ် တကပၤမၤဟးဂီၤက့ၤဝဲဒၣ် internet Wi-Fi signal သ့ၣ်တဖၣ်လၢတၢ်ဟ့ၣ်ဝဲဒၣ် ဆူကီၢ်ပယီၤတကပၤ လၢပသ့ၣ်ညါဝဲဒၣ်လၢကညီကီၢ်စဲၣ်ပူၤ သူမှဲကျိတခီတဝၢ် စးထီၣ်ဝဲဒၣ်ကီၢ်ဆၢဖဲ မဲၢ်တမၣ်ဝ့ၢ်ဒီးမဲၢ်စီးအဝ့ၢ်အဟီၣ်ကဝီၤဖဲန့ၣ်မ့ၢ်နီၤ. Okay တၢ်လီၢ်တၢ်ကျဲသ့ၣ်တဖၣ်န့ၣ် ပတဲဆီၣ်တဲဖျးက့ၤဝဲဒၣ် internet signal သ့ၣ်တဖၣ်လံနီၤ စးထီၣ်ဖဲဒၣ်ဖဲလါမ့ၤ 9 သီ အနံၤ ကဘၣ်ဝဲဒၣ်ဖဲမုၢ်ဟါလီၤအဆၢကတီၢ်လၢ ကၠီၣ်တဲၣ်ကီၢ်တကပၤန့ၣ်လီၤ. ဒီးကၠီၣ်တဲၣ်မၤဟးဂီၤက့ၤဝဲ internet Wi-Fi signal တၢ်ဟ့ၣ်ဒုးဝဲဒၣ်သူဝဲဒၣ် ရွှေကုက္ကို ဒီး KK Park ကီၢ်ဆၢတၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ်လီၤ. တဲဝဲဒၣ် ကၠီၣ်တဲၣ် ကီၢ်ပယီၤကီၢ်ဆၢဝ့ၢ်မဲၢ်စီး ဝ့ၢ်မဲၢ်တမၣ်လၢအအိၣ်ဆီလီၤအသးနီၤ ခီပညီန့ၣ် ဝ့ၢ်မဲၢ်တမၣ်လၢအအိၣ်ဆီလီၤသး လၢအံၤတကပၤလၢ ကီၢ်ဆၢတကပၤစးထီၣ်ဝဲဒၣ်လၢ ခီပညီန့ၣ် မဲၢ်တမၣ် ထံကျိဝၢ်ဒီးကအိၣ်ဝဲဒၣ်လၢညါန့ၣ် မဲၢ်တမၣ်ထၣ်ဒီး မဲၢ်တမၣ်ထၣ်ဒီးအဝဲထၣ်လီၤနီၤ ထၣ်လီၤဆၢခိၣ်ဒီးကအိၣ်ဝဲ 101 101 ဝံၤဒီးကအိၣ်ဝဲ ရွှေကုက္ကို တၢ်လီၢ်ဟီၣ်ကဝီၤဖဲ 101 တၢ်လီၢ်ပၢ်န့ၣ်မ့ၢ်နီၤ. ရွှေကုက္ကို တၢ်လီၢ်သ့ၣ်တဖၣ်န့ၣ်ဝံၤန့ၣ် စးထီၣ်ဖဲကီၢ်ဆၢဝံၤဒီး ကီၢ်ဆၢမ့ၢ်ကဒီးလၢဝ့ၢ်မဲၢ်စီးဆၢခိၣ်တစဲးဒီးကအိၣ်ဝဲဒၣ်လၢ KK Park နီၤ လၢမီထိၣ်တလ့တကပၤ ကၠီၤခဲတဘိတယံၤဖဲန့ၣ်မ့ၢ်နီၤ. ဒီးတၢ်လီၢ်ဖဲန့ၣ်သ့ၣ်တဖၣ်န့ၣ် ပသ့ၣ်ညါဝဲဒၣ်လၢ ခီပညီကၠီၤခဲသ့ၣ်တဖၣ်န့ၣ် ကလဲၤဝဲလၢချ့သူကျိမဲာ်ညါလၢတကုာ်မ့ၢ်နီၤ. Okay တၢ်လီၢ်သ့ၣ်တဖၣ်န့ၣ် ပသ့ၣ်ညါဝဲဒၣ်လၢအဝဲဒၣ် ဆၢကတီၢ်ခဲအံၤန့ၣ်မ့ၢ်နီၤ အဝဲဒၣ်ကၠီၣ်တဲၣ်တကပၤန့ၣ် အဝဲလၢအပူၤကွံာ်န့ၣ် အဝဲသ့ၣ်ခီပညီန့ၣ် ဆါန့ၢ်ဝဲဒၣ် internet သ့ၣ်တဖၣ်လၢ ပှၤကသူဝဲလၢ online တၢ်ဖံးတၢ်မၤလၢပှၤလၢဃ့ဝဲဃ့ဝဲဒၣ်န့ၣ် ဆါဝဲဘၣ် ဘၣ်ဆၣ်သနာ်က့တဘျီညါအံၤန့ၣ် အဝဲသ့ၣ်တဟ့ၣ်ဒုးဝဲလၢကီၢ်ပယီၤတကပၤလၢၤဘၣ် ဖျးက့ၤဝဲဒၣ် internet ဖဲ KK Park တၢ်သူတၢ်စွဲဝဲဒၣ် online internet သ့ၣ်တဖၣ်န့ၣ် စးထီၣ်ဖဲလါမ့ၤ 9 သီ 2024 အနံၣ်အဆၢကတီၢ်န့ၣ် ကၠီၣ်တဲၣ်မၤဟးဂီၤက့ၤဝဲဒၣ် internet တၢ်ဆဲးကျိးသ့ၣ်တဖၣ်ခဲလၢာ်လံန့ၣ်လီၤ. အဃိဒီး KK Park ရၤမတံဝ့ၢ် ဝ့ၢ်ဒိၣ်မံၤဒိၣ်ကတၢၢ်လၢ ခံဖျၢၣ်လၢအိၣ်သူၣ်လီၤသးလၢရၤမတံဟီၣ်ကဝီၤပူၤ လၢအဝဲဒၣ် ခီပညီန့ၣ် အိၣ်ရၤမတံဆၢခိၣ်တဖျၢၣ် ရၤမတံဆၢလာ်တဖျၢၣ်နီၤ မ့ၢ်ကွၢ်လၢသူမှဲခံတပၤဒီးအိၣ်ဝဲဒၣ် KK Park မ့ၢ်ကွၢ်လၢလီၤလၢသူမှဲလၢအံၤတပၤအီၤဒုး လၢလာ်တပၤဒီးအိၣ်ဝဲဒၣ် ရွှေကုက္ကို ခီပညီန့ၣ် ဂျၢအဃိဒုးန့ၣ် အဝဲဒၣ်အိၣ်ဝဲဒၣ်တၢ်ကူၣ်လဲၤမၤတဂၤ company တၢ်ဖံးတၢ်မၤလၢကီၢ်ဆၢခံဘ့ၣ် တၢ်ဘၣ်အဆၢမုၢ်ကျိၤဝဲၤကွာ်ဒီးအိၣ်ဝဲဒၣ် မြဝတီ အဝ့ၢ်ဒ်န့ၣ်မ့ၢ်နီၤ. အတဘူးတယံၤလိာ်သး ပတဲဒိ မ့မ့ၢ်လၢ ရွှေကုက္ကို အီၤဒုးန့ၣ် ကအိၣ်ဝဲဒၣ်ဆူၣ်ကတၢၢ် 8 မိုင်နီၤ ဃိးတၢမးတအိၣ်ဘၣ်ထဲလီၤမ့ၢ်နီၤ. ရွှေကုက္ကို ဒီး မြဝတီ န့ၣ် မ့ၢ်ကွၢ်လၢမီထိၣ်တလ့တပၤအီၤဒုးန့ၣ် ကအိၣ်ဝဲဒၣ်ဆူၣ်ကတၢၢ်နီၢ်စဲးကဲး ကအိၣ်ဝဲဒၣ် 15 မံးနံးညါလီၤမ့ၢ်နီၤ. တဘူးတယံၤဘၣ် ခီပညီဒ်န့ၣ်မ့ၢ်နီၤ. အဃိတၢ်န့ၣ် ယိၤန့ၣ်ဖျးဝဲဒၣ် internet ခဲလၢာ်ခဲဆ့န့ၣ်လံန့ၣ်လီၤ. အဃိတၢ်လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ပသ့ၣ်ညါဝဲဒၣ်လၢ အဝဲဒၣ်ဒ်အပူၤကွံာ်အသိး စးထီၣ်ဝဲဒၣ်ဖဲလါမ့ၤ 1 သီ 2024 အနံၤန့ၣ် သုးမီၤစိရိၤစုဒုၣ်စုတီၤဖီလာ် သုးပၢၤကီၢ်ဆၢ BGF ဘိးဘၣ်ရၤလီၤဝဲဒၣ်လၢ ပှၤလၢအမၤတၢ်မၤလၢ online game သ့ၣ်တဖၣ်န့ၣ် တၢ်ကဆှၢက့ၤအဝဲသ့ၣ် ဒီးတၢ်ကဘၣ်က့ၤဝဲလၢထံဂုၤကီၢ်လၢအဟဲလီၤဝဲတဖၣ်လီၤဆီဒၣ်တၢ် ပှၤအိၣ်လၢထံဂုၤကီၢ်ဂၤသ့ၣ်တဖၣ်လၢဟဲဖံးအီၣ်မၤအီၣ် ဟဲလံၣ်အီၣ်လီ online game သ့ၣ်တဖၣ်လၢ အပူၤကွံာ်တဘျီတ့ၢ်အခါလၢ mafia လၢပသ့ၣ်ညါ BGF ဘုၣ်ဃးဝဲတဖၣ်အံၤမ့ၢ်နီၤ. ဘၣ်ဆၣ်သနာ်က့န့ၣ် တၢ်အိၣ်သးတၢ်ဆီတလဲတအိၣ်နီတမံၤဘၣ် ပှၤသ့ၣ်တဖၣ်န့ၣ် တက့ၤနီတမံၤဘၣ် တၢ်တယာ်ဝဲလၢ BGF သ့ၣ်တဖၣ် မၤပူၤခိၣ်ဒီးမၤအဝဲဒၣ်ခါန့ၣ်ဝဲဒၣ်လီၤ. မ့မ့ၢ်နီၢ်နီၢ်တခီန့ၣ် အဝဲရဲၣ်ကျဲၤပာ်ဝံၤလံမ့ၢ်နီၤ မၤဝဲဒၣ်အဟးပျၢ်တၢ်လီၤ. ခီပညီန့ၣ် ဟးပာ်လီၤဝဲဒီးဆၢဖိကဲ ပကမၤဒ်အံၤ ပကမၤဒ်အံၤ နဲဒၣ်န့ၣ် နကတယိၣ်စီကက့ၤကလဲၤဖဲလဲၣ်ဖဲလဲၣ်ယါန့ၣ်ဒၣ်လီၤ. တၢ်နီၢ်နီၢ်တခီန့ၣ် ကပျဲက့ၤဝဲပှၤသ့ၣ်တဖၣ်န့ၣ် တမ့ၢ်လၢအသးကတိၤဘၣ်န့ၣ် ပှၤသ့ၣ်ညါကိးဂၤဒဲးန့ၣ်လီၤ. ဘၣ်မနုၤအဃိလဲၣ် ဆၢကတီၢ်ခဲအံၤ KK Park ဒီး အဝဲဒၣ် ရွှေကုက္ကို အဝ့ၢ်န့ၣ် တၢ်ဖံးတၢ်မၤ အဝဲတၢ်လံၣ်အီၣ်လီအီၣ် mafia တၢ်မၤပနံာ်တၢ်ကၤလၢအသူသ့ၣ်တဖၣ် လဲၤတရံးအသးဘၣ်ဂီၢ်ဖီၣ်ဒ့ဝဲ အါထီၣ်ဝဲဒၣ်ရုၢ်ရုၢ်အသိးန့ၣ် တၢ်ထံၣ်ဝဲတၢ်သ့ၣ်ညါဆိဝဲပာ်စၢၤန့ၣ်လီၤ. ကလူၤဖီၣ်ဝဲပှၤသ့ၣ်တဖၣ် မ့တမ့ၢ်ကဟံးဝဲဂ့ၢ်ကီန့ၣ် ကမၤပျးဝဲဒၣ်အဒိတဲာ်တဂၤခံဂၤဝံၤလီၤဒုဒီး အဝဲကမၤပူၤမၤနၢ်ခိၣ်မ့ၢ်ဝံၤဒီး ကက့ၤတၢ်ဒ်အလီၢ်လီၢ်န့ၣ် ပှၤကွၢ်ဟုၣ်ကွၢ်စူၣ်တၢ် တၢ်အိၣ်သးသ့ၣ်တဖၣ် ပှၤပဲာ်ထံနီၤဖးထံရူၢ်ကီၢ်သဲးသ့ၣ်တဖၣ် တယာ်ဝဲဒၣ်တၢ်အိၣ်သးအံၤ ဖျါဝဲဒၣ်ကြၢးကနးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် BGF သ့ၣ်တဖၣ်အတၢ်မၤ ဘၣ်ဒီမၤဘၣ်ဃးသးန့ၣ်လီၤ. တမ့ၢ်လၢမၤနီၢ်ကီၢ်ဝဲဘၣ်နီၤ ခီပညီန့ၣ် မၤလံၣ်မၤလီဝဲဒီးမ့ၢ်နီၤ အတဲဒၣ်ဝဲဘျီလဲၣ်န့ၣ် အမ့ၢ်အတီတအိၣ်နီတဘျီ ပမ့ၢ်ကွၢ်လၢ BGF တပာ်တၢ်ဟူးတၢ်ဂဲၤန့ၣ်မ့ၢ်နီၤ. ဒီးလၢတၢ်ဂ့ၢ်တၢ်ကျိၤဝဲအဖီခိၣ်န့ၣ် ပကလဲၤကဒီးဝဲတၢ်ကစီၣ်လီၢ်ခံကတၢၢ်တခါ ဘၣ်ထွဲဘၣ်ဃးဝဲဒၣ်ဒီး မကွ့ကီၢ်ခီနီၤ လၢအမ့ၢ်ဝဲဒၣ် စီၤမၠိၣ်ကီၢ်ဆၣ်ဖဲန့ၣ်မ့ၢ်နီၤ စီၤမၠိၣ် sorry စီၤကီၢ်ဆၣ်ဖဲန့ၣ် လၢခီပညီန့ၣ် ပကယီၤကိးဒၣ် မကွ့တိုင်း စီၤမၠိၣ်န့ၣ် လၢအမ့ၢ်ဝဲဒၣ် ကၠီၣ်ထူၣ်မၠိၣ် လၢအဝဲကၠီၣ်ထူၣ်အဝ့ၢ်ဖဲန့ၣ် ကၠီၣ်ထူၣ်အဝ့ၢ် ဒီးအမ့ၢ်ဒၣ်အစဲး ယွၤအစဲးသဝီဖဲဖဲန့ၣ်မ့ၢ်နီၤ သုးမီၤစိရိၤကဘီယူၤတၢ်တၢၢ်လီၤမ့ၣ်ပိၢ်တနံၤညါအံၤအဃိ သုးမီၤစိရိၤကမျၢၢ်သ့ၣ်တဖၣ်လီၤမၢ်ဝဲဒၣ်ဂၤ 40 ဒီးတၢ်ထံၣ်ဝဲအသံစိၣ် 20 ဂၤလံ ဒီးလီၤမၢ်ဒံးဝဲ 20 ဂၤအဂ့ၢ်န့ၣ်လီၤ. တၢ်လီၢ်ဟီၣ်ကဝီၤဖဲကၠီၣ်ထူၣ်အဝ့ၢ်နီၤ ပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် မကွ့အကီၢ်ခီ လၢစီၤအကီၢ်ဆၣ်လၢအဝဲ ပသ့ၣ်ညါလၢကၠီၣ်ထူၣ်အဝ့ၢ်လၢအမ့ၢ်အစဲးသဝီအံၤန့ၣ် ဖဲလါမ့ၤ 9 သီ 2024 အနံၤ မုၢ်ဆါခီ 11 နၣ်ရံၣ်အဆၢကတီၢ်န့ၣ် သုးမီၤစိရိၤကဘီယူၤဒုးသုးလၢအအိၣ်ဝဲဒၣ်လၢ တဒၣ်အူ အိၣ်ဝဲဒၣ်လၢတဒၣ်အူကဘီယူၤဒုးသုးအပျီန့ၣ် ကဘီယူၤ အဝဲလၢကိးဝဲဒၣ် jet fighter ဟဲထီၣ်ဝဲဒၣ်သၢဘ့ၣ် ဟဲကွံာ်လီၤဝဲဒၣ်မ့ၣ်ပိၢ်ဖးဒိၣ်အဖီ 500 သ့ၣ်တဖၣ် လူၤကွံာ်လီၤဝဲလၢသီခါဖၠၣ်ကရၢၢ်ပူၤဝံၤ တၢၢ်လီၤဝဲဆူသဝီကပိာ်ကပၤသ့ၣ်တဖၣ် တၢ်လီၢ်ဟီၣ်ကဝီၤဖဲန့ၣ် အိၣ်ဝဲဒၣ်ကမျၢၢ်သ့ၣ်တဖၣ်လၢတပလီၢ်သူၣ်ပလီၢ်သးဘၣ်ဒီး သုးမီၤစိရိၤတၢ်တၢၢ်လီၤမ့ၣ်ပိၢ်ဘျီဝဲအံၤ မ့ၣ်ပိၢ်အဖီ 500 လီၤတဲာ်ဝဲဝံၤန့ၣ် သီခါဖၠၣ်အူအီၣ်ဟးဂီၤက့ၤဝဲဒီး ကမျၢၢ်ဟံၣ်ဃီသ့ၣ်တဖၣ်အါဟးဂီၤက့ၤဝဲအဖီခိၣ် တၢ်သ့ၣ်ညါဝဲလၢသုးမီၤ တၢ်သ့ၣ်ညါဝဲလၢကမျၢၢ်သ့ၣ်တဖၣ်န့ၣ် ဖဲမီၤစိရိၤကဘီယူၤတၢ်တၢၢ်လီၤမ့ၣ်ပိၢ်ဝံၤဒီး အဝဲ ပသ့ၣ်ညါလၢဂၤတဲဝီၤပှၤသ့ၣ်တဖၣ်လဲၤလီၤဃုထၢသမံသမိးတၢ်အဆၢကတီၢ်ခါန့ၣ် တၢ်ထံၣ်န့ၢ်က့ၤဝဲပှၤသံစိၣ်န့ၣ်အဂၤ 20 လံ. ဘၣ်ဆၣ်လီၤမၢ်ဒံးဝဲအဂၤ 20 န့ၣ် တၢ်လူၤမၤနီၣ်က့ၤဝဲဖၢမုၢ်န့ၣ် တၢ်လူၤဃုဝဲဖၢမုၢ်န့ၣ်လီၤ. ဆၢကတီၢ်ခဲအံၤသုးမီၤစိရိၤသ့ၣ်တဖၣ်သူဝဲဒၣ်တၢ်စုကဝဲၤတၢ်စုဆူၣ်ကီၢ်တကးမ့ၣ်ပိၢ်သ့ၣ်တဖၣ်ဒ်အဃိ လၢဟီၣ်ကဝီၤတၢ်လီၢ်လၢပသ့ၣ်ညါဒ်မ့ၢ်ဝဲဒၣ် ကၠီၣ်ထူၣ်အဝ့ၢ်အံၤန့ၣ် မ့ၣ်ပိၢ်ဖးဒိၣ်သ့ၣ်တဖၣ်လီၤတဲာ်အဃိ phone line internet line သ့ၣ်တဖၣ်ဟးဂီၤဝဲစ့ၢ်ကီးအဃိ တၢ်ကဆဲးကျိးဒီး တၢ်ကပာ်ဖျါတၢ်ရဲၣ်တၢ်ကျဲၤတဘျီဃီဆူ ပှၤဘၣ်မူဘၣ်ဒါပှၤဟံးတၢ်ကစီၣ်သ့ၣ်တဖၣ်အအိၣ်န့ၣ် တညီဝဲဘၣ်ကီခဲဝဲဒိၣ်မး ခဲအံၤဆၢကတီၢ်ဒၣ်လဲာ်န့ၣ် တၢ်လူၤဃိထံဒံးဘၣ်ဖၢမုၢ်ပှၤသံဒံးအိၣ်ဒံးပှဲၤဂၤပှဲၤဂၤ တၢ်လူၤထၢန့ၢ်က့ၤကန့ၢ်က့ၤပှဲၤဂၤဒ်လဲၣ်န့ၣ် တၢ်လူၤဃုဝဲဒၣ်အဖၢမုၢ်စ့ၢ်ကီးန့ၣ်လီၤ. ဒီပုၢ်ဒီဝဲၢ် တဟါညါအံၤဒုး တနံၤညါဒ်မ့ၢ်ဒၣ်တၢ်ကစီၣ်ထဲလီၤ ကွၢ်လၢခဲမဟါမးတၢ်ဂ့ၢ်တၢ်ကျိၤ တၢ်ကစီၣ်မ့ၢ်လီၤတူၢ်လီၤဆီတမံၤမံၤဘၣ်ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်ခဲမဟါန့ၣ်လီၤ. အိၣ်ဆူၣ်အိၣ်ချ့ကိးဂၤဒဲးဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိ မ့ၢ်တၢ်ဆၢဂ့ၤဘၣ်သုအါန့ၣ်လီၤ. ဂီၤနံၤဟါနၤလၢအဂ့ၤကိးဂၤဒဲး တၢ်ဘျုးကိးဂၤဒဲး.